ဂီၤလၢအဂ့ၤကိးဂၤဒဲးလီၤ. တနံၤညါအံၤ ပဝဲသ့ၣ်တဖၣ် ပသးခုလၢ ကစၢ်ယွၤဟ့ၣ်ဒံးပှၤမုၢ်တနံၤ လၢအိၣ်ဒီးတၢ်ဆိၣ်ဂ့ၤအသီသ့ၣ်တဖၣ်အကျါန့ၣ် ကစၢ်ယွၤအိၣ်ဒီးအကလုၢ်ကထါလၢပဝဲသ့ၣ်တဖၣ် တဆီတလဲနီတဘျီဘၣ်, ဒီးတလီၢ်လံၤနီတဘျီဘၣ်, ဒီးကတိၤတၢ်ဒီးပဝဲသ့ၣ်တဖၣ်လီၤလီၤဆီဆီလၢတနံၤညါအံၤတဲဒၣ် လဲၤမၤလိတၢ်လၢစီၤရ့ကးအဒူၣ်ဖိထၢဖိတက့ၢ်. အဃိန့ၣ်တနံၤညါအံၤန့ၣ် မုၢ်ကစံးဘျုးဘၣ်ဖိခွါ လၢအဝဲဒၣ်ဖးန့ၢ်ပှၤလံာ်စီဆှံဖးထီ, ဒီးယဆိကမိၣ်ထီထံန့ၣ် တဘျီဘျီတနုာ်လၢနၢ်ပူၤကအိၣ်ကီလီၤ. ဘၣ်ဆၣ်ဒ်လဲၣ်ဂ့ၤ တနံၤညါအံၤ ပမ့ၢ်မၤန့ၢ်ဝဲဒၣ် တၢ်ဂ့ၤလၢကစၢ်ယွၤ မၢလီၤဝဲဒၣ် ဝံယံးရမံယၤ လဲၤဆူစီၤရ့ကး ဖိလံၤသ့ၣ်တဖၣ်အအိၣ်, ဒီးတနံၤညါအံၤ ဘၣ်လဲၤမၤတၢ်မလဲၣ်. အဃိန့ၣ်တနံၤညါအံၤပဝဲသ့ၣ်တဖၣ် တုၤပစံးဝဲဒၣ် စီၤရ့ကးဖိ, စီၤရ့ကးစံးတၢ်န့ၣ် မ့ၢ်ပှၤဒ်လဲၣ်တဂၤလဲၣ်, မ့ၢ်ဒူၣ်ဖိထၢဖိဒ်လဲၣ်တဒူၣ်လဲၣ်, မ့ၢ်အဂၤဃီဒီး တနံၤညါအံၤပဝဲဒူၣ်ဖိထၢဖိသ့ၣ်တဖၣ်လၢပဘူၣ်သကိးဘါသကိးယွၤကစီဒီဧါန့ၣ် တနံၤညါအံၤ ပအဲၣ်ဒိး ဒုးသ့ၣ်နီၣ်ထီၣ်က့ၤကစၢ်ယွၤကလုၢ်ကထါန့ၣ်လီၤ. တၢ်လၢစီၤရ့ကးန့ၣ် ပမ့ၢ်ကွၢ်ဒၣ်ဖဲ ခံစီၤပၤအဆၢဒိၣ် 10 ဖဲန့ၣ်ပကထံၣ်ဘၣ်ဝဲဒၣ် အဝဲအတၢ်မ့ၢ်တၢ် အဒူၣ်ဖိထၢဖိတၢ်မ့ၢ်တၢ်ဖျါဝဲဒၣ်န့ၣ်လီၤ. ပကထံၣ်ဘၣ်ဝဲဒၣ်ဖဲစီၤပၤအၤဟၣ် ဒီးအမါ ဒီးအဖိသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢအဆှၢကမၣ်ဝဲဒၣ်ပှၤအံၣ်စရ့လးအဖိသ့ၣ်တဖၣ် လၢမ့ၢ်ဒၣ်တၢ်ဘါဝဲဒၣ်ဘၤလး, တၢ်လၢပစံးဝဲဒၣ်ဘၤလးန့ၣ်မ့ၢ်တၢ်လုၢ်တခါလၢ မ့ၢ်တၢ်ဆှၢကမၣ်ဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်လီၤ. ဖဲန့ၣ်န့ၣ် ဝံအ့လံယၤအကလုၢ်အိၣ်ဝဲဒၣ် မုၢ်တနံၤန့ၣ် ခီဖျိလၢစီၤယ့ၤဟူ စီၤယ့ၤဟူအဆၢကတီၢ်န့ၣ် ဘၤလးအစိၤ ဒီးပှၤလၢအဘူၣ်ထီၣ်ဘါထီၣ်ဘၤလးသ့ၣ်တဖၣ်ကဘၣ်တၢ်ဒီၣ်တဲာ်ကွံာ်အီၤလီၤ. အဃိန့ၣ် ပကထံၣ်ဘၣ်ဝဲဒၣ် ဖဲစီၤပၤအၤဟၣ်သံန့ၣ် ပသ့ၣ်ညါဘၣ်ဝဲဒၣ်လၢ ဘၣ်ဃးဒီး စီၤယ့ၤဟူ အဝဲဒၣ် လဲၤဒီး လဲၤတၢ်လၢကျဲအဖၢမုၢ်န့ၣ် ပကထံၣ်ဘၣ်ဝဲဒၣ် လဲၤထံၣ်လိာ်အသးဒီးမုၢ်ကစီၤရ့ကၤ အဖိခွါလၢအမ့ၢ်ဒၣ်စီၤယိၤနဒၣ် အိၣ်ဝဲဒၣ်ဖဲခံစီၤပၤ 10 အဆၢဖိ 15 ယဘၣ်အံၤလၢခဲသုကဆိကမိၣ်လၢယဟးတဲနါစိၤတၢ်အဃိ ယထီၣ်ဒ်သုဒီးလံာ်စီဆှံတဘီဖိတဘီဖိ စီၤယိၤနဒၣ် ဒီးစီၤယ့ၤဟူခံဂၤအံၤန့ၣ် အဝဲသ့ၣ်နိးဆဲးလီၤအသး ဒီးထံၣ်ဝဲဒၣ်ပှၤခံဂၤန့ၣ် အသးလီၤပလိာ်ဝဲဒၣ် ဒ်သိးသိးလီၤန့ၣ် စီၤယ့ၤဟူန့ၣ် ယူထီၣ်ဝဲဒၣ် စီၤယိၤနဒၣ်လၢအလံာ်ခးအဖီခိၣ်ဘျီန့ၣ် တဲဝဲဒၣ် ပကလဲၤသကိးတၢ်ဒ်သိးသိး အဂ့ၢ်ဒ်လဲၣ် နၤနတၢ်ပာ်သး ဒီးယၤအံၤတၢ်ပာ်သးန့ၣ် လီၤပလိာ်ဝဲဒၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် မၤသံဝဲဒၣ် စီၤအၤဟၣ်အဖိခွါအဂၤ 70 ဒီးတကးဒံးဘၣ် အဝဲသ့ၣ်ဘိးဘၣ်သ့ၣ်ညါဝဲဒၣ် လၢယူဒၤအထံကီၢ်အံၤန့ၣ် ပှၤလၢအဘူၣ်ဘါဝဲဒၣ် ဘၤလးတၢ်ဘူၣ်တၢ်ဘါသ့ၣ်တဖၣ် တနံၤညါအံၤ ပကပာ်ဖှိၣ်ထီၣ်ပသးတသီသီလၢစီၤပၤရၤလီၤကလုၢ်, ဒီးပကမၤသကိးဝဲဒၣ်ဘၤလး အတၢ်မၤလၤကပီၤအမုၢ်နံၤ အဃိပှၤလၢအဘါဘၤလးခဲလၢာ်ကဘၣ်ဟဲပာ်ဖှိၣ်သးလၢတၢ်လီၢ်တတီၤဃီလီၤ. ပကထံၣ်ဘၣ်ဝဲဒၣ် အဝဲဒၣ် ဘိးဘၣ်သ့ၣ်ညါဒီးပှၤလၢအဘါဘၤလးသ့ၣ်တဖၣ်ခဲလၢာ်ဟဲ လၢတၢ်လီၢ်တတီၤဃီ တဘၣ်အိၣ်တ့ၢ်နီတဂၤဘၣ်. ဒီးဖဲန့ၣ် စီၤယ့ၤဟူ ဒီးမုၢ်ကစီၤယိၤနဒၣ်လၢအမ့ၢ်စီၤရ့ကၤအဖိခွါန့ၣ် အဝဲသ့ၣ်လဲၤဒီးလုၢ်တၢ်, ဒီးလၢတၢ်ချၢန့ၣ် မၤလိာ်တ့ၢ်ဒၣ်ပှၤအဂၤ 80 ခီဃာ်ပှၤသ့ၣ်တဖၣ်အံၤ ပလုၢ်တၢ်မ့ၢ်ဝံၤဒီးယူထီၣ်ဒီး မၤသံအီၤကိးဂၤဒဲးန့ၣ်တက့ၢ်. ဒီးပကထံၣ်ဘၣ်ဝဲဒၣ် လၢပှၤခံဂၤအံၤ အတၢ်မၤသကိးတၢ် လၢဝံကလုၢ်ကထါကလၢထီၣ်ပှဲၤထီၣ်ဝဲဒၣ်တကးဒံးဘၣ်, တၢ်လၢစီၤရ့ကၤအဖိခွါလၢအမ့ၢ်စီၤယိၤနဒၣ်န့ၣ် မ့ၢ်ပှၤတဂၤလၢအလဲၤတၢ်ဒ်ကစၢ်အကလုၢ်ကထါအသိး, ဒီးမ့ၢ်ပှၤတဂၤလၢအဒိးပၢဒိးဆှၢသးလၢကစၢ်ယွၤအကလုၢ်ကထါတုၤဒၣ်လဲာ်လၢအဝဲတအိၣ်လၢၤဘၣ်. ဘၣ်ဆၣ်တနံၤအံၤအကလုၢ်ကထါအိၣ်ဒံး, ယဖးကစၢ်အကလုၢ်ကထါ တနံၤအံၤအဝဲပမိၢ်ပပၢ်မ့ၢ်တအိၣ်လၢၤဘၣ်န့ၣ်, တဘျီဘျီပမိၢ်ပပၢ်သကဲးပဝးတဖျါလၢၤဘၣ်. ဘၣ်ဆၣ်စီၤရ့ကၤသံလံ, အခံကလုၢ်လၢစီၤရ့ကၤအလိၤလံ. ဘၣ်ဆၣ်ကစၢ်ယွၤတဲဝံယံးရမံယၤလဲၤ, လဲၤကိးစီၤရ့ကၤအဒူၣ်ဖိထၢဖိသ့ၣ်တဖၣ် လၢတၢ်လီၢ်တတီၤလၢယတဲပာ်နၤန့ၣ်လဲၤ, ဒီးဒ်သိးမုၢ်ကၢၢ်ပဖံးဒ့ခွါဖးထီၣ်လီၤ. ပှၤလဲၤကိးဒၣ်စီၤရ့ကၤအဖိအလံၤသ့ၣ်တဖၣ်, ဒီးပမ့ၢ်တဲန့ၣ် ဘၣ်တၢ်ပာ်ဖှိၣ်လၢနီၢ်ဖီခိၣ်တတီၤလၢမတၤမးတထံၣ်ဘၣ်အီၤအလီၢ်ဒၣ်လဲာ်န့ၣ်, ပှၤပာ်လီၤန့ၢ်အီၤစပံးထံပှဲၤပှဲၤ, ဒီးဝံယံးရမံယၤတဲအိၣ်, အအံၤမ့ၢ်ဒၣ်လၢသုအီၤလီၤ. ဖဲန့ၣ်အဝဲဒၣ်စံးဆၢဝဲဒၣ်ဒ်လဲၣ်, အဝဲသ့ၣ်စံးဆၢဝဲဒၣ်တမ့ၢ်တဂၤဘၣ်နီၤ, သဘီတဖျၢၣ်ဃီ, တဲဝဲဒၣ် ဒီးအဝဲသ့ၣ်တဖၣ်န့ၣ် စံးဝဲဒၣ်, ပတအီဘၣ်စပံးထံဘၣ်, အဂ့ၢ်ဒ်အံၤ, ပပၢ်စီၤရ့ကၤအဖိခွါ ဒီးစီၤယိၤနဒၣ်မၤလိာ်ပှၤ, စီၤရ့ကၤအဖိခွါ စီၤယိၤနဒၣ်မၤလိာ်ပှၤဒီးစံးဝဲဒၣ်, သုတအီစပံးထံတဂ့ၤ, သုဝဲဒီးသုဖိခွါတဖၣ်လီၤထူလီၤယိာ်အီၤတဂ့ၤ. တနံၤညါအံၤ ဖဲယဖးဘၣ်ဝဲဒၣ် တၢ်ဂ့ၢ်တခါန့ၣ် တုၤတနံၤညါအံၤ စီၤရ့ကၤဒီးအဖိအလံၤသ့ၣ်တဖၣ် တအိၣ်စပံးထံဒံးဘၣ်, တုၤတနံၤညါအံၤလီၤ. အဃိန့ၣ် တနံၤညါအံၤပှၤတဖုအံၤန့ၣ် ဝံယံးရမံယၤ ကစၢ်ယွၤကိးထီၣ်န့ၣ် လဲၤဒုးနဲၣ်အီၤတၢ်ဂ့ၢ်တခါအံၤန့ၣ်, အဃိပှၤတဖုအဖုဖံဖးဒိၣ်ဒိၣ်လၢၤဘၣ်. ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢတၢ်မနုၤလဲၣ်, တိၢ်န့ၢ်မူထွဲဝဲဒၣ် ကစၢ်ယွၤအကလုၢ်ကထါခီဖျိလၢအဖုဖးဒိၣ်အံၤန့ၣ်လီၤ. အဃိန့ၣ်တုၤပဝဲသ့ၣ်တဖၣ် ပတဲဝဲဒၣ်စပံးထံန့ၣ် ပကထံၣ်ဘၣ်ဝဲဒၣ် လီၤဆီဒၣ်တၢ်ဖဲ 1 ၡမူၤအ့လးအဆၢဒိၣ် 25, ပကထံၣ်ဘၣ်ဝဲဒၣ် ဖဲစီၤဒၤဝံးအဝဲဒၣ်ဘၣ်ဃ့ၢ်ဝဲဒၣ် လၢအမံၤပှၢ် အတၢ်လုၢ်မၤသံအီၤ ဒီးအဝဲဒၣ်ဘၣ်အိၣ်ခူသူၣ်ဝဲဒၣ်တတီၤ လၢဝ့ၢ်လၢအမ့ၢ်ဝဲဒၣ် ပကထံၣ်ဘၣ်ဝဲဒၣ်ဖဲအံၤ 1 ၡမူၤအ့လး 25 န့ၣ် လၢအမ့ၢ်ဝဲဒၣ် ပကထံၣ်ဘၣ်ဝဲဒၣ်ဖဲအံၤ ပကထံၣ်ဘၣ်ဒၣ် ဝ့ၢ်ပၢ်ဧိၤ, တၢ်ပတကိးညီနုၢ်လီၤဝဲဒၣ် ပကိးတဘၣ်ဘၣ်ကွၢ်လီၤဒီးလံာ်စီဆှံကနးဒီး ဝ့ၢ်ပၢ်ဧိၤန့ၣ် ဖဲန့ၣ်အဝဲဒၣ်လဲၤတ့ၢ်ဝဲဒၣ် ဖဲန့ၣ်န့ၣ်မတၤအိၣ်လဲၣ်န့ၣ် စီၤနၤဘလး စီၤနၤဘလးဝဲအသိအိၣ်ဒုး 3000 မ့ၢ်ပှၤကဲဒိၣ်တဂၤ အမဲာ်တဲးလဲးအိၣ်အကဒု 1000, အဃိန့ၣ်ပှၤတဂၤအံၤန့ၣ် ကဲဒိၣ်ကဲထီလီၤ. ဘၣ်ဆၣ် ပှၤတဂၤအံၤန့ၣ် အဝဲဒၣ်မ့ၢ်ပှၤတဂၤလၢ အိၣ်စပံးထံသ့နၤ, အဃိန့ၣ် ပကထံၣ်ဘၣ်ဖဲ သံၣ်ဝဲဒၣ်သိဆူၣ်တဘျီန့ၣ် အိၣ်မူသးဒ်စီၤပၤအသိးလီၤ. ဒီးပကထံၣ်ဘၣ်ဝဲဒၣ် ဖဲစီၤဒၤဝံးဒီး တၢ်ပှၤအံၣ်စရ့လးဖိန့ၣ် အဝဲသ့ၣ်မ့ၢ်တံာ်ဝဲဒၣ်သိဆူၣ်န့ၣ် မ့ၢ်ဒ်သိးတၢ်စံးဘျုးစံးဖှိၣ်တၢ်ဘါ ဒ်သိးခဲအံၤပဝဲပအိၣ်လၢ ထံတလိၣ်ပီၣ်ဘံၣ်ဒဲသ့ၣ်တဖၣ် ပှၤမၤဝဲဒၣ်သဲး, ပှၤတချုးလီၤသဲးထီၣ်သဲးန့ၣ် ပှၤမၤတၢ်စံးဘျုးန့ၣ်စါလီၤ. အဝဲသ့ၣ်မ့ၢ်တၢ်ဘူၣ်တၢ်မၤဘူၣ်ဆၢကတီၢ်, စီၤဒၤဝံးဒီးအခ့အပှၤသ့ၣ်တဖၣ်လဲၤဃ့ဝဲဒၣ် တၢ်အီၣ်လၢစီၤဒၤဝံးဒီးအခ့အပှၤသ့ၣ်တဖၣ်ကိးလီၤ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် တုၤစပံးထံနုာ်လၢနပူၤန့ၣ် တၢ်ကတိၤသ့ၣ်တဖၣ်ရၢကွၢ်, တၢ်လၢစပံးထံနုာ်လၢပှၤအပူၤန့ၣ် အတၢ်ကတိၤရၢဒိၣ်မး, တဲဝဲဒၣ်စီၤဒၤဝံးန့ၣ်မတၤလဲၣ်, စီၤယၡဲအဖိခွါန့ၣ်မတၤလဲၣ်, အဝဲသ့ၣ်ဟဲဃ့ယၤတၢ်ယဘၣ်ဟ့ၣ်အီၤဧါ. အဃိန့ၣ် ပကထံၣ်ဘၣ်လၢအတၢ်ကတိၤတခါအံၤအဃိန့ၣ် တၢ်ကစီၣ်က့ၤတုၤလၢစီၤဒၤဝံးလီၤ. စီၤဒၤဝံးန့ၣ် သးဒိၣ်နီၢ်ကီၢ်တၢ်, ဒီးတဲဒၣ်ကဲ က့ၤတုၤထီၣ်သုယီၢ်ဒ့လၢသုစုကဝဲၤကိးဒီးတနၤညါအံၤ, စီၤနၤဘလး ဒီးဒူၣ်ဖိထၢဖိပတပာ်မူအီၤနီတဂၤဘၣ်. ဘၣ်ဆၣ်ဖဲန့ၣ်တၢ်ကစီၣ်တခါအံၤန့ၣ် လဲၤတုၤဝဲဒၣ်လၢ စီၤနၤဘလးအမါအိၣ်, ဒီးပကထံၣ်ဘၣ်ဝဲဒၣ်ကတဲာ်ကတီၤတၢ်လၢလၢပှဲၤပှဲၤ, ဒီးအဝဲဒၣ်ဟဲတဲဝဲဒၣ် စီၤပၤဒၤဝံးဧၢ, တဘၣ်ပာ်လၢနသးပူၤလၢစီၤနၤဘလးတဂ့ၤ. တၢ်လၢနၤဘလးန့ၣ် လၢဧ့ၤဘြံၤကျိာ်န့ၣ် ပှၤအပျုၢ်န့ၣ် လၢလံာ်စီဆှံပူၤသုဝဲဒၣ်ပှၤအမၢာ်, အဃိလံာ်စီဆှံန့ၣ်ဂၤဒီးပှၤအပျုၢ်ဒိၣ် ပှၤအမၢၣ်ဒိၣ်မးသူဝဲဒၣ်စပံးထံလီၤ. ဝဲပှၤလံာ်မၤတသးတပၢ်ဘၣ်. အဃိန့ၣ် တၢ်လၢစပံးထံန့ၣ်မ့ၢ်ဒၣ်လၢပှၤအပျုၢ် ဒီးပှၤအမၢၣ်သ့ၣ်တဖၣ်လၢကတိၤတၢ်ရၢရၢသ့ၣ်တဖၣ်လီၤ. အဃိန့ၣ် ပတဲဒ်ဒီးတနီၤနီၤ ဘၣ်သ့ၣ်သ့ၣ်ဘၣ်အီၤဘၣ်ကလုၢ်ဧါ, နာ်က့လံာ်စီဆှံတဲဒ်န့ၣ်လီၤန့ၣ်. အဃိန့ၣ် ပကထံၣ်ဘၣ်ဝဲဒၣ် ဒီတနးမဲာ်မူလၢစပံးထံလီၤ. ဒီးဖဲသ့ၣ်နီၣ်ထီၣ်က့ၤအသးဒီးစပံးထံပျဲၢ်အဆၢကတီၢ်န့ၣ် အမါန့ၣ်တဲအီၤ မနၤကၢၣ် စီၤဒၤဝံးဒီးအပှၤသ့ၣ်တဖၣ်, ခီဖျိလၢနတၢ်ကတိၤရၢရၢဆၢဆၢအဃိန့ၣ် အဝဲသ့ၣ်သးကဟဲမၤတံၢ်နၤ. ဖဲန့ၣ် အဝဲနၢ်ဟူဝဲဘျီကလံၤဖၠးအီၤ. ဘၣ်မနုၤအဃိတဲကလံၤဖၠး, ခ့ခါကျိာ်တဲကလံၤဖၠး, ဘၣ်ဆၣ်မ့ၢ်ကွၢ်လၢပှၤကညီဖုမ့ၢ်စံးလံာ်စီဆှံတဲဒၣ် မၤသးဒ်ပှၤသံအသိး, အခီပညီန့ၣ် ပျံၤတၢ်, ပျံၤတၢ်ဘျီန့ၣ် အဝဲဒၣ်ဟူးတသ့ဝးတသ့လၢၤဘၣ်. အဃိန့ၣ် တနံၤညါအံၤ တၢ်လၢသံးန့ၣ် ပှၤကိးလၢမအိၣ်စ့, အိၣ်တဲ့အထိမနေရဘူး, စောစောသွားရလိမ့်မယ်. အဃိန့ၣ် ဒီးနတဲဒ်န့ၣ် လၢမဲာ်ညါပကီၢ်ဆီထံးအပူၤန့ၣ် ပှၤလၢအိၣ်သံးဝဲဟီထီၣ်, အဂ့ၢ်နမ့ၢ်ဟီထီၣ် ပှၤအိၣ်သံးတၢ်အိၣ်ဖှိၣ်ဖိဘၣ်ကအိၣ်လၢ ကိးတထဲတၢ်အိၣ်ဖှိၣ်ဖိအပိာ်မုၣ်တဲဘၣ်, အပိာ်မုၣ်ဒီးတနီၤနီၤဟးကျဲတဂၤယထံၣ်ဖု, နဘၣ်ပျံၤယၤနးဒ်ဟးပိာ်ခွါ, ကျဲတဘိန့ၣ် လၢတၢ်တဘီမၠးတဘီ တၢ်တဘီမၠးတဘီ မ့ၢ်ဘၣ်ဒီးယဆဲးကဲဒ်လဲၣ် ဒီးတဘၣ်မ့ၢ်အပိာ်ခွါဒ်ကိးညါအပိာ်မုၣ်ဘျီပိာ်ဆိ. အဃိန့ၣ် တနံၤညါအံၤန့ၣ် ပထံၣ်ဘၣ်လၢတၢ်တခါအံၤန့ၣ် စပံးထံတခါအံၤန့ၣ် တဂ့ၤဘၣ်အဃိန့ၣ် စီၤရ့ကၤဒီးဒူၣ်ဖိတတုၤမုၢ်မဆါနံၤတအိၣ်ဝဲဘၣ်. ဘၣ်ဆၣ်ပထံၣ်ဘၣ်လၢလံာ်စီဆှံပူၤန့ၣ် ပထံၣ်ဘၣ်စီၤနၤဘလး ဒီးပှၤဒိလီၤလၢမ့ၢ်ပှၤပျုၢ်လၢပှၤအမၢၣ်တဂၤလီၤ. ဘၣ်ဆၣ်အဝဲဒၣ် လၢခံကတၢၢ်အဝဲဒၣ်သံဘၣ်ဝဲဒၣ် ဒ်ကလံၤဖၠးဒီးသံ. အဃိန့ၣ် ပထံၣ်ဘၣ်ဝဲဒၣ် တၢ်တခါအံၤ တၢ်တဂ့ၤလၢ်လၢ် ဒီးပမ့ၢ်ကွၢ်ကဒီးလံာ်စီဆှံတတီၤ, ယွၤအပှၤစီဆှံ ယွၤအပှၤတီပှၤလိၤဒ်သိးမ့ၢ်ဒၣ် စီၤနိအၤန့ၣ် လၢအတၢ်အိၣ်မူပူၤန့ၣ် ပထံၣ်ဒၣ်တၢ်ကတိၤအဆိကတၢၢ်တဘီလၢအကတိၤ ဖဲအဝဲဒၣ်အိၣ်မူအသး အဝဲသ့ၣ်မၤဝဲဒၣ်စပံးလီၢ်န့ၣ်, ဒီးအဖိသၢဂၤဒၣ်လဲာ်မၤစပံးလီၢ်လီၤ. ဒီးပှၤအဖိသၢဂၤန့ၣ် တၢ်တဂၤန့ၣ်မ့ၢ်ကွၢ်လၢတၢ်န့ၣ်ဒီး စီၤကနၤဟၣ် ဖဲအပၢ်န့ၣ်အိၣ်ဝဲဒၣ်သံး, လံာ်စီဆှံတတဲဝဲဒၣ်စီၤနိအၤအိၣ်ပသ့ၣ်ဘၣ်ဒီး, ပမ့ၢ်ကွၢ်ဒၣ်လၢလံာ်စီဆှံပူၤန့ၣ် ဖဲ 1 မိၤၡ့အဆၢဒိၣ် 9 ဖဲန့ၣ်န့ၣ် ပကထံၣ်ဘၣ်ဒၣ် တမ့ၢ်အဝဲဒၣ်အိၣ်မူအသးဖးဒိၣ်ဘၣ်. ဖဲန့ၣ်ပကထံၣ်ဘၣ်ဝဲဒၣ်ဖဲန့ၣ် လံာ်စီဆှံတဲဝဲဒၣ် ဖဲန့ၣ် စီၤနိအၤ ပကထံၣ်ဘၣ်ဖဲ ဖဲအဆၢဖိ 20 န့ၣ် ပကထံၣ်ဘၣ်ဒၣ်ဖဲန့ၣ် စီၤနိအၤ ကဲထီၣ်ပှၤမၤဟီၣ်ခိၣ်, ဒီးသူၣ်စပံးအလီၢ်, ဒီးအီစပံးထံ, ဒီးအီမူၤဝဲၤ. အခီပညီကွၢ်လၢခ့ခါကျိာ်တမ့ၢ်အိၣ်လုၢ်ကိလုၢ်ကပၤဘၣ်. အခီပညီန့ၣ် သုးတၢ်ဝံၤဒီးအဝဲသ့ၣ်ဘၣ်ဖဲထဲးက့ၤဝဲဒၣ် ဘ့က့ၤဝဲဒၣ်စပံးထံဒီးအဝဲဒၣ်အိၣ်ဝဲဒၣ်စပံးထံ တမ့ၢ်အိၣ်လုၢ်ကိလုၢ်ဘၣ်. ဘၣ်ဆၣ်နအိၣ်တမူလီၤ, နအိၣ်တစဲးနာ်က့မူလီၤ, ခံစဲးနာ်က့မူလီၤ. ဖဲန့ၣ်န့ၣ် အဝဲအိၣ်ဘ့ၣ်ဆ့ တၢ်လၢသံးန့ၣ် အအံၤတခါ, ဒီးစီၤနိအၤလၢအမ့ၢ်ပှၤတီလိၤပှၤလဲၤတၢ်ဒီးယွၤတဂၤအံၤစ့ၢ်ကီး လၢလံာ်စီဆှံပူၤ ပကထံၣ်ဘၣ်တၢ်ကတိၤလီၤလီၤဆီဆီတခါ အဆိကတၢၢ်တဘျီလီၤ. ဒီးအအံၤတဘျီလီၤအဝဲတဲဝဲဒၣ်လီၤ. ဘၣ်ဆၣ်အဝဲတဲတဘျီလီၤ ဘၣ်ဆၣ်တုၤခဲအံၤတဝံၤဘၣ်. ပကထံၣ်ဘၣ်ဝဲဒၣ်အဖိခွါစီၤကနၤဟၣ်န့ၣ် အဝဲဒၣ်လဲၤထံၣ်ဝဲဒၣ်အပၢ်တၢ်ဘ့ၣ်ဆ့ဒီး ဟဲက့ၤတဲဝဲဒၣ် အဝဲၢ်ခံဂၤလၢတၢ်ပာ်ဒံးပာ်ကမၣ် အပၢ်တဂၤဒီး ဒ်န့ၣ်စး ဒီးအဝဲၢ်ခံဂၤန့ၣ် လၢအမ့ၢ်စီၤၡံၣ် စီၤယံးဖသးန့ၣ် အဝဲသ့ၣ်တဖၣ်ဟဲက့ၤမၤဘၢဝဲဒၣ်အပၢ်တၢ်ဘ့ၣ်ဆ့ ဖဲစီၤအၤဘြၤဟၣ်ပၢၢ်လီၤန့ၣ် အဝဲကတိၤတၢ်တၢ်ကတိၤလၢလံာ်စီဆှံပူၤ တကတိၤပှဲၤနီတဘျီဘၣ်. လံာ်စီဆှံတဲ ဆိၣ်အၢဝဲဒၣ် စီၤကနၤဟၣ် ဒီးတနံၤညါအံၤတုၤခဲအံၤ စီၤကနၤဟၣ်န့ၣ် ပမ့ၢ်ကွၢ်အဝဲဒၣ်အတၢ်န့ၢ်သါန့ၣ် Africa ကွၢ်စၢ်ကွၢ် Africa တၢ်ဆးဖဲန့ၣ်န့ၣ် အိၣ်ဒၣ်ထဲတၢ်ကီတၢ်ခဲလီၤလီၤ. တုၤခဲအံၤထံၣ်နီၤ စီၤအၤဘြၤဟၣ်တဲ စီၤအၤဘြၤဟၣ်ဒီးတဲ စီၤနိအၤတဲ တဲဝံၤဖးယံာ်လံ. ဘၣ်ဆၣ်အဝဲအတၢ်ကတိၤန့ၣ်တုၤခဲအံၤထံၣ် ပမ့ၢ်ကွၢ်ဖဲန့ၣ် Africa ဖဲန့ၣ် Gaza ဖဲန့ၣ် တၢ်ဖဲန့ၣ်တဂီၤန့ၣ် ပထံၣ်ဘၣ်တၢ်မနုၤလဲၣ်, တၢ်တသ့ဘၣ်ဆိၣ်ဂ့ၤ မ့မ့ၢ်အဖိခွါအဆံးလၢအမ့ၢ်ဒၣ်စီၤယံးဖသးဒ်မ့ၢ်ဒၣ်လၢ Asia တပၤ, စီၤဝဲပှၤန့ၣ်မ့ၢ်ဒၣ်စီၤယံးဖသးအတူၢ်ကျါ, မ့မ့ၢ်လၢအမ့ၢ်ဒၣ်စီၤၡံၣ်န့ၣ်လၢ Arabia ဒ်ပှၤဧ့ၤဘြံၤဖိသ့ၣ်တဖၣ်. အဃိန့ၣ် ပကထံၣ်ဘၣ်ဝဲဒၣ် စီၤနိအၤဝဲဒၣ်သူဝဲဒၣ် တၢ်ကတိၤဖိတဘီအံၤဒီးတၢ်ဆၢဆိၣ်အၢဝဲဒၣ်အဖိလၢအမ့ၢ် အဝဲဒၣ်အိၣ်မူဘၣ်အသးအဃိန့ၣ် ပကထံၣ်ဘၣ်ဒၣ်လၢအဖိထံၣ်တၢ်ဘ့ၣ်ဆ့အဃိန့ၣ် ပကထံၣ်ဘၣ်တၢ်ဆိၣ်အၢန့ၣ်တုၤခဲအံၤထံၣ် ပမ့ၢ်ကွၢ်ဝဲဒၣ် တၢ်လီၢ်ဖဲန့ၣ်သ့ၣ်တဖၣ် တၢ်ကီတၢ်ခဲအိၣ်ဝဲဒၣ်အဖၢန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပကမၤလိသကိးတၢ်လၢစီၤရ့ကၤ ပကထံၣ်ဘၣ်လၢပစီၤရ့ကးအဒူၣ်ဖိထၢဖိသ့ၣ်တဖၣ်အအိၣ်န့ၣ် လၢအဝဲသ့ၣ်တိၢ်န့ၢ်မူထွဲဝဲဒၣ်အပၢ်တၢ်မၤလိာ် အဃိန့ၣ် တနံၤအံၤပကမၤလိသကိးဝဲဒၣ် တၢ်ဂ့ၢ်အခိၣ်တီလၢအမ့ၢ်ဒၣ် တိၢ်န့ၢ်မူထွဲ ခီဖျိတၢ်ဒိကနၣ်လီၤ. တိၢ်န့ၢ်မူထွဲ ခီဖျိတၢ်ဒိကနၣ်လီၤ. ပှၤအံၣ်စရ့လးဖိသ့ၣ်တဖၣ် အတၢ်လီၤဆီတခါ လၢမုၢ်မဆါတနံၤတၢ်လၢဘၣ်မၤလိတၢ်လၢအဝဲသ့ၣ်တဖၣ်န့ၣ် အိၣ်ဖျါဝဲဒၣ်ဖဲလံာ်ယဲၢ်မိၤၡ့ အဆၢဒိၣ် 6 တုၤလၢ အဆၢဒိၣ် 6 အဆၢဖိ 6 တုၤလၢ 9 န့ၣ်လီၤ. အအံၤပမ့ၢ်ဖးဝဲဒၣ် မ့ၢ်တၢ်တခါလၢ ပကြၢးပာ်သူၣ်ပာ်သးဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်လဲၣ်, တၢ်ကတိၤတဖၣ်န့ၣ် လၢယမၤလိာ်နၤလၢမုၢ်မဆါတနံၤအံၤ ဘၣ်အိၣ်လၢနသးကံၢ်ပူၤန့ၣ်လီၤ. တမ့ၢ်ကဘၣ်အိၣ်လၢလံာ်ပူၤဘၣ်, ကဘၣ်အိၣ်လၢနသးကံၢ်ပူၤန့ၣ်လီၤ. ဒီးနဘၣ်သိၣ်က့ၤသီက့ၤနဖိနလံၤလၢအီၤ, ဒီးတုၤနဆ့ၣ်နီၤလၢနဟံၣ်ပူၤ, ဒီးလၢတုၤနပိာ်ကျဲ, ဒီးတုၤနမံလီၤ, ဒီးတုၤနဂဲၤဆၢထၢၣ်, ဒီးနဘၣ်ကတိၤတၢ်လၢအဂ့ၢ်အကျိၤလီၤ. ဒီးနဘၣ်ကံၣ်နစုဒီးအီၤလၢတၢ်ပနီၣ်အဂီၢ်, ဒီးကကဲထီၣ်တၢ်အဘိလၢနမဲာ်အဘၢၣ်စၢၤလီၤ. ဒီးနဘၣ်ကွဲးအီၤလၢနဟံၣ်ထူၣ်အလိၤ, ဒီးလၢနတြဲၤလိၤလီၤ. တၢ်လၢစီၤရ့ကးန့ၣ် မ့ၢ်ဒၣ်ပှၤလုၢ်တၢ်အဒိၣ်တဂၤ, မ့ၢ်ပှၤမၤကစၢ်ယွၤတၢ်ဖံးတၢ်မၤတဂၤ, လၢအိၣ်ဒီးကစၢ်ယွၤအကလုၢ်ကထါန့ၣ် မူထွဲဝဲတကးဘၣ်ဒီး အဝဲဒၣ်သိၣ်သီဝဲဒၣ်အဖိအလံၤသ့ၣ်တဖၣ် လၢကအိၣ်မူပိာ်ထွဲဝဲဒၣ်တၢ်ဂ့ၢ်တခါအံၤန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် စီၤရ့ကးသံလံ, ဘၣ်ဆၣ်တုၤလၢအလိၤအဆၢကတီၢ်ဒၣ်လဲာ်န့ၣ် ပထံၣ်ဘၣ်ဒၣ်မူထွဲဒၣ်လီၤ. အဃိသတးန့ၣ် တဲဝဲဒၣ်တၢ်လၢပှၤအံၣ်စရ့လးဖိတၢ်လီၤဆီတခါန့ၣ် အဝဲသ့ၣ်သိၣ်ဖိသိၣ်လံၤန့ၣ်, ဒီးတနံၤအံၤဝဲစ့ၢ်ကီးပဘၣ်ဟ့ၣ်ခီစ့ၢ်ကီးတၢ်လၢအိၣ်ဒီးပှၤလၢအမ့ၢ်ကစၢ်အတၢ်မ့ၢ်တၢ် တၢ်နာ် တၢ်ဂ့ၤတၢ်ဝါသ့ၣ်တဖၣ်လီၤ. တဲအဝဲသ့ၣ်အဖိန့ၣ် ဖဲအဆံးဒံးဆၢကတီၢ်န့ၣ် လူၤကျိန့ၢ်ဝဲဒၣ်အခိၣ်သးဃံတခါအံၤ, ဒီးပာ်ထီၣ်ဝဲဒၣ်လၢအမဲာ်ညါဖိဖဲလၢအခိၣ်ထံအိၣ်လီၤ. တၢ်လၢပှၤကညီန့ၣ် အထီကတၢၢ်န့ၣ်ဖဲလီၤ. အဃိသတး ယသးဒိၣ်နၤတုၤလၢယခိၣ်ထံ, ပှၤတနၢ်ဟူ ယတနၢ်ဟူ ယသးခုတလုာ်တုၤလၢယခိၣ်ထံ, ယတနၢ်ဟူ. အဃိတဂီၤညါ ယဆိကမိၣ် ယသးဆၢဂ့ၤသ့ၣ်ဂီၤလၢအဂ့ၤဖးဒိၣ်ဖးဒိၣ်, ယသးကဆၢဂ့ၤတၢ်ထဲထီၣ်ဘၣ်. ဘၣ်မနုၤလဲၣ်ဆိုတော့ တနံၤအံၤ တၢ်သးဒိၣ်ဒိၣ် တၢ်သးဟ့ဒိၣ်ထီၣ်တုၤလၢပခိၣ်ထံ, မ့မ့ၢ်တၢ်အဂ့ၤအဘၣ်မနုၤတထီၣ်တုၤလၢပခိၣ်ထံလဲၣ်. အဝဲသ့ၣ်လူၤန့ၢ်ဝဲဒၣ်အခိၣ်သူသ့ၣ်တဖၣ်အံၤခဲလၢာ်ခဲဆ့ ပာ်ထီၣ်ဝဲဒၣ်ဖဲ, ဒီးအဝဲသ့ၣ်တၢ်လၢအထီကတၢၢ်ဖဲန့ၣ် ပာ်ဝဲလၢတၢ်စီဆှံကတၢၢ်အဃိန့ၣ် ဆှၢဃာ်ဒၣ်လၢ ယၣ်ဘျးအဝါပူၤ ပအဖၠူၣ်ပူၤ, ဒီးအဝဲသ့ၣ်သိၣ်လိဝဲဒၣ်အဖိသ့ၣ်တဖၣ်ဒ်လဲၣ်န့ၣ် အဝဲသ့ၣ်လၢအဟံၣ်အမဲာ်ညါဃီအကပၤန့ၣ် အဝဲသ့ၣ်ပာ်ဝဲဒၣ်တလါဖိတဖျၢၣ်, ဒီးလၢတလါတဖျၢၣ်အပူၤန့ၣ် အဝဲသ့ၣ်ပၢနုာ်ဝဲဒၣ် ယဲၢ်မိၤၡ့ဆၢဒိၣ် 6 ဆၢဖိ 6, ယဲၢ်မိၤၡ့ဆၢဒိၣ် 6 တဆၢ, ယဲၢ်မိၤၡ့ဆၢဒိၣ် 11 တဆၢ အိၣ်ဝဲဒၣ်သၢဆၢ အဝဲသ့ၣ်ပၢနုာ်ဝဲဒၣ်ဒီးတုၤလၢအဖိကဟးကဟဲက့ၤန့ၣ် မၢဝဲဒၣ် အဖီၣ်ဝဲဒၣ်အခိၣ်ဖိလၢတၢ်စီဆှံကတၢၢ်လၢအဝဲသ့ၣ်ပၢနုာ်ဃာ်ဒၣ် နီၢ်ဆှၢဃာ်ဒၣ် အန့ၣ်လုၢ်ဝီဝါဖိဖဲန့ၣ်, အဝဲသ့ၣ်ဖီၣ်ဒၣ်အခိၣ်လၢအမ့ၢ်တၢ်အထီကတၢၢ်ဒီးဖီၣ်လီၤဝဲဒၣ်တလါစီဆှံဒီး မ့ၢ်တချုးဟးန့ၣ် တဲဒၣ် ကစၢ်ယွၤဧၢ, ဖိခွါ မ့တမ့ၢ်ဖိမုၣ် ကလဲၤလၢတၢ်ချၢတဘျီ ဒီးမ့ၢ်ဟဲက့ၤလၢတၢ်ချၢန့ၣ် တချုးလၢ အဝဲသ့ၣ်နီၢ်ဆှၢဝဲဒၣ်အမိၢ်ပၢ်န့ၣ်, အဝဲသ့ၣ်တဲဝဲဒၣ်ဖီၣ်လီၤဝဲဒၣ်တလါအံၤဒီးဖီၣ်က့ၤဒၣ်အခိၣ်လၢကစၢ်ယွၤဧၢ, ဖိခွါ မ့တမ့ၢ်ဖိမုၣ်ဟဲက့ၤလၢဖိသၣ်တဂၤ, အဝဲသ့ၣ်ကတိၤတၢ်ဒီးကစၢ်ယွၤသ့. အဃိန့ၣ် တနံၤညါအံၤန့ၣ် စီၤရ့ကၤစ့ၢ်ကီးဝဲဒၣ် ဟ့ၣ်ခီဟ့ၣ်နီၤဝဲဒၣ် အတၢ်မ့ၢ်တၢ်သ့ၣ်တဖၣ်တုၤဒၣ်လဲာ်လၢကစၢ်ယွၤဘၣ်တဲဝဲဒၣ် စီၤယံးရမံယၤလဲၤစါ နသးလဲၤစါလၢပှၤတဖုအအိၣ်, ဒီးလဲၤမၤလိတၢ်, ဒ်သိးပှၤတဖုအံၤန့ၣ် တုၤမုၢ်မဆါတနံၤအဖုသံလံ, ဘၣ်ဆၣ်အတၢ်ကတိၤသ့ၣ်တဖၣ်န့ၣ် တလီၤတဲာ်နီတဖျၢၣ်ဘၣ်, မူထွဲဝဲဒၣ်အခံခဲလၢာ်ခဲဆ့န့ၣ်လီၤန့ၣ် နသးပျၢ်စါပှၤယူဒၤဖိဒီးပှၤအံၣ်စရ့လးဖိသ့ၣ်တဖၣ်, အဝဲသ့ၣ်တဖၣ်န့ၣ် တုၤခဲအံၤထံၣ်နီၤ ယပျၢ်လီၤဝံသ့ၣ်တဖၣ်, ယနီၢ်ကစၢ်ဒၣ်ယကတိၤတၢ်ဒီးဂီၤဂီၤသ့ၣ်တဖၣ် ဘၣ်ဆၣ်တကနၣ်န့ၣ်တကနၣ်. အဃိန့ၣ် မ့ၢ်မၤလိကီးတၢ်လၢတၢ်မနုၤလဲၣ်, စီၤရ့ကၤဒူၣ်ဖိထၢဖိသ့ၣ်တဖၣ်အိၣ် တၢ်ဒိဝဲဒၣ်တခါ, စီၤပၤတဂၤန့ၣ် တဲဒၣ်သးလီဒၣ် ပှၤလၢအကမၤတၢ်ဖံးတၢ်မၤလၢတၢ်သူၣ်တီသးရၤလၢဒိကနၣ်အကလုၢ် ဒီးအဝဲဒၣ် ဘိးဘၣ်သ့ၣ်ညါန့ၣ် ပှၤဟဲအိၣ်ခံဂၤလၢခံ select ခံဂၤ, ဒီးစီၤပၤဟ့ၣ်အီၤထံပူတဖျၢၣ်, ဒီးထံဘိတဂၤတဘိ, စီၤပၤတဲဒၢး, ပၢနုာ်လၢဖဲန့ၣ် ကမၤက့ၤ ယကဟဲက့ၤကွၢ်သု, ဒီးနၤနၤယၤယၤလၢနဆိကမိၣ်တၢ်သ့ဒ်န့ၣ်, ထံဒုနဘၣ်ဒၢးပၢၢ်လၢဘိလၢအဂ့ၤလီၤ. အက့စီၤပၤလဲၤဟ့ၣ်လၢဆဲတဖျၢၣ်ပူၤ နထံကပှဲၤတဘျီဘျီ, ထံန့ၣ်လဲၤပၢၢ်လၢဆဲပူၤဒီး နးအီၤတစဲး, စီၤလၢန့ၣ်တဂၤ ဒၢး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 လီၤပၢနုာ် ဒၢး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 ပၢနုာ်လီၤ စီၤပၤက့ၤ, စီၤပၤက့ၤဘျီကွၢ်တၢ်တခါဘျုးတအိၣ်ဘၣ်, ထံန့ၣ်ပၢၢ်လၢဆဲပူၤအိၣ်ဒၣ်လီၤလဲၣ်, တမ့ၢ်ကပှဲၤနီတဘျီဘၣ်, အဝဲခီလၢတၢ်တခါအံၤကပှဲၤလီၤ. ဘၣ်ဆၣ်အန့ၣ်တဂၤဒုးဒၢးဝဲဒၣ် ဒ်သိးသိးလီၤ, အသးဒုးလီၤဒ်သိးသိးလီၤ. ဘၣ်ဆၣ်တၢ်လၢစီၤပၤဒုးမၢတၢ်အခီပညီကိးမီၤတခါခါဧိၤ, ဒၢးလီၤ, ဒီနံၤ, တုၤလၢတၢ်မနုၤလဲၣ်န့ၣ်, ထံလၢာ်ဘၣ်အသး, ထံလၢာ်ဘၣ်အသးလီၤ ကဆဲးဒၢးစၢၤထံမးဒိၣ်လဲၣ်န့ၣ်, ဝံၤလီၤအဝဲကွၢ်လီၤလၢထံပူၤလီၤန့ၣ် တဲဒၣ်ထံၣ်ဝဲဒၣ်လၢစီၤပၤပသံးတဘိ, ဒီးအဝဲဒၣ်လဲၤဟံးထီၣ်ဝဲဒၣ် ဒီးအဝဲဒၣ် ဟးခီစီၤပၤဟဲဒီးဟ့ၣ်ဝဲဒၣ်လီၤ. စီၤပၤတဲဒၣ်, နီၢ်နီၢ်တခီန့ၣ် ယသးလီဒၣ် တနံၤညါအံၤ, ပှၤလၢအဒိကနၣ်ယကလုၢ်ဒ်သိးနၤလီၤ. တမ့ၢ်ယသးလီဝဲဒၣ်ပသံးအံၤဘၣ် လၢနဟ့ၣ်က့ၤယၤဘၣ်. တမ့ၢ်စ့ၢ်ကီးယသးလီဝဲဒၣ် ပှၤလၢအကဆၢတဲာ်တၢ်ဒီးက့ၤဘၣ်. ယသးလီဝဲဒၣ် မ့ၢ်နကနၣ်ယကလုၢ်ဒီးနမၤထွဲထဲလဲၣ် တုၤလၢယတဲနၤအသိးလဲၣ်. အဃိန့ၣ် တနံၤညါအံၤ စီၤပၤအကလုၢ် လၢပှၤကနၣ်အီၤဒၣ်လဲာ်န့ၣ် မ့ၢ်ဟ့ၣ်ဝဲဒၣ်တၢ်ခွဲးယာ်လၢ ပှၤလၢစီၤပၤနာ်န့ၢ်အီၤတဂၤမ့ၢ်သ့န့ၣ်, လံာ်စီဆှံပူၤကစၢ်အကစၢ်ခဲလၢာ်န့ၣ်တဲလဲၣ်, လၢပကကနၣ်အီၤ ဒီးမူထွဲအဂီၢ်န့ၣ်လီၤ. ပှၤလၢအကနၣ်ကစၢ်ယွၤအကလုၢ်ကထါဒီးတဃၣ်ဆူစုစ့ၣ်, တဃၣ်ဆူစုထွဲသ့ၣ်တဖၣ်အံၤအဂီၢ်မ့ၢ်, တနံၤညါအံၤ ကစၢ်ယွၤအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤလၢ ကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ်လၢအတၢ်လၢတၢ်ပှဲၤလီၤ. ယသ့ၣ်နီၣ်ထီၣ်တနၤ, ယဖိမုၣ်ဖိ အဝဲဒၣ်ဂဲၤလိာ်ကွဲဝဲဒၣ်, ဒီးအဝဲမၢယဂဲၤလိာ်ကွဲဒီးအီၤ, ဒီးယတဲအပၢ်ဖးလံာ်မ့ၢ်ဝံၤ အပၢ်ကဟဲက့ၤဂဲၤဒီးနၤ, တၢ်နဖးလံာ်ဒ်အစှၤကတၢၢ် 2 နၣ်ရံၣ် တဘျီဘျီတုၤလၢ ဖးလံာ်စီၤပၤဖး 9 နၣ်ရံၣ်, နၣ်ရံၣ် 11 နၣ်ရံၣ်စီၤ, ယဲယလဲၤပျၢ်မဲာ် ယသးကက့ၤထီၣ်လီၤ, ယမဲာ်ဖိလဲၤဃၢဒီးတစဲး, ဖဲန့ၣ်ယက့ၤထီၣ် ယသးက့ၤထီၣ်လၢယထံၣ်လၢဃီတီၢ် ဒီးဃီအခီၣ်ထံးဖဲန့ၣ်, ယဖိမုၣ်တမံဒံး အလီၤယတဲဖိမုၣ်, နမံဒံး, တဲယခိးနၤမ့ၢ်ပၢ်ပၢ်, ဟံ, တၢ်မိၣ်မံသးဟါမၢ်စီ, အခီပညီန့ၣ် အဝဲဒၣ်ခိးဝဲဒၣ်လၢယကဂဲၤဒီးန့ၣ်, ယစ့စါတနံၤညါအံၤ ပဝဲလၢအမ့ၢ်ပၢ်သ့ၣ်တဖၣ် တၢ်မိၣ်မံသး 11 နၣ်ရံၣ်, ဘၣ်ဆၣ်ပဖိမုၣ်ခိးဘၣ်ပၢ်ယခိးနၤဘျီမး ဘၣ်စးထီၣ်ဂဲၤကဒီးတဖျၢၣ်, စီၤတၢ်လၢယထံၣ်ယနၢ်ပၢၢ်ဝဲဒၣ်တနံၤညါအံၤန့ၣ်, ကစၢ်ယွၤန့ၣ် အဖိမုၣ်ဖိခွါလၢ အနၢ်ဟူဝဲဒၣ်, ဒီးအတိၢ်န့ၢ်ဒီးဒိကနၣ်အကလုၢ်တဖၣ်အဂီၢ်ဒုမး, ကစၢ်ယွၤအဂီၢ်ဒုမ့ၢ်တၢ်သးခုအဒိၣ်ကတၢၢ်, အဂ့ၢ်ဒ်လဲၣ် တနံၤညါအံၤန့ၣ် အဝဲဒၣ် ဖဲအမၤကွၢ်ဝဲဒၣ်စီၤပ့းတရူး လၢမၤညၣ်တန့ၢ်လၢအစံးတၢ်ကၢ်အခါမ့ၢ်ပှၤအံၤကနၣ်အီၤယကလုၢ်ထဲလဲၣ်. ဒ်န့ၣ်အသိးမၤကွၢ်ဝဲဒၣ်ပှၤလၢအတၢ်လၢတၢ်ပှဲၤသ့ၣ်တဖၣ်မ့ၢ်ကနၣ်အီၤယကလုၢ်ထဲလဲၣ်. ပကထံၣ်ဘၣ်လၢလံာ်စီဆှံပှၤထူးပှၤတီၤလၢဟဲလီၤ. တဲဝဲဒၣ်တၢ်မနုၤလဲၣ်, မူထွဲကစၢ်အကလုၢ်ကထါ, စီၤပ့းတရူးစ့ၢ်ကီးတၢ်မနုၤလဲၣ်, ယစံးနၤသံဃီၤဆူထံယိာ် ဒီးဆဲးလီၤနစး. စီၤတနံၤအံၤကစၢ်ယွၤသးလီဝဲဒၣ်ပှၤထူးတီၤအဘၣ်မုာ်ခါလၢနဘၣ်ကနၣ်အကလုၢ်လီၤ. ဒ်န့ၣ်အသိးပှၤအဖှီၣ်လၢတၢ်ကီတၢ်ခဲအဆၢကတီၢ်စ့ၢ်ကီး အဝဲသးလီနကနၣ်ကလုၢ်. ဖဲန့ၣ်ပကထံၣ်ဘၣ်စီၤပ့းတရူးတၢ်မူန့ၣ် တဲကစၢ်ဧၢ ယမၤဒ်ဝံၤလၢာ်န့ၣ်, ဘၣ်ဆၣ်လၢနကလုၢ်အဃိန့ၣ် ယကပာ်လီၤကဒီးစးန့ၣ်လီၤ. ပာ်လီၤဝဲဒၣ်စးအတၢ်အိၣ်မူပူၤန့ၣ် တမၤန့ၢ်ဘူးညၣ်ထံန့ၣ်နီတဘျီဘၣ်, ဘူးတ့ၢ်မးလၢစး 100 ဒီးလၢချံခံဘ့ၣ်ကလီၤဘျၢန့ၣ်လီၤ. အဃိပှၤယူဒၤဖိကိးဒၣ်ကစၢ်ယွၤအမံၤလၢ El Shaddai, အခီပညီန့ၣ်တၢ်မနုၤလဲၣ်, more than enough. ကစၢ်ယွၤန့ၣ်ဟ့ၣ်တၢ်အါန့ၢ်ဒ်တနံၤအံၤတၢ်လၢပဆိကမိၣ်သ့လီၤ. ကစၢ်ယွၤန့ၣ်ဟ့ၣ်တၢ်ဂ့ၤန့ၢ်ဒ်တနံၤအံၤတၢ်လၢပတိာ်ပာ်လီၤ. အဃိတနံၤအံၤအိၣ်ဒၣ်တခါလီၤ. ဒ်သိးစီၤရ့ကၤအဒူၣ်ဖိထၢဖိသ့ၣ်တဖၣ် အဝဲသ့ၣ်ဒိကနၣ်ကစၢ်အကလုၢ်ကထါအသိးန့ၣ် တနံၤညါအံၤ ပကတိၢ်န့ၢ်မူထွဲကစၢ်ယွၤအကလုၢ်ကထါ ခီဖျိလၢတၢ်ဒိကနၣ်အကလုၢ်လီၤ. ခံခါတခါ တၢ်လၢပမၤလိန့ၣ် တိၢ်န့ၢ်မူထွဲခီဖျိပၢဃာ်အတၢ်မ့ၢ်တၢ်လီၤ. တနံၤညါအံၤပှၤသ့ၣ်တဖၣ်ဟဲလီၤတဆီတဆီတဆီ ပကထံၣ်ဘၣ်ဝဲဒၣ်အတၢ်ဟဲလီၤစၢၤအံၤန့ၣ် အဝဲသ့ၣ်အဖုအတၢ်မ့ၢ်တၢ်, အဖုဖးဒိၣ်အတၢ်မ့ၢ်တၢ် တဟါမၢ်ဘၣ်. မ့ၢ်တၢ်တခါလၢပဘၣ်ပာ်သူၣ်ပာ်သးဝဲဒၣ်စ့ၢ်ကီးန့ၣ်လီၤ. အဃိတနံၤညါအံၤန့ၣ် ပှၤကညီ ပှၤပာ်လုၢ်ပာ်ပှ့ၤဒၣ် ပှၤလၢအပာ်လုၢ်ပာ်ပှ့ၤလီၤအသးလီၤ. အဃိန့ၣ် တနံၤအံၤပဝဲလၢမ့ၢ်ပှၤကညီအံၤစ့ၢ်ကီး တရူးအတၢ်ကတိၤဖိအိၣ်ဝဲဒၣ်တခါလၢပှၤမၤလိ ကီၤလၤဝါအကျိာ်ဒ်မ့ၢ်ပျၢ်န့ၣ်မ့ၢ်ဒၣ် he dare not face the music. တၢ်ဂ့ၢ်ခိၣ်တီလၢ he dare not face the music. ပှၤတဂၤအံၤ ကကွၢ်ဆၢၣ်မဲာ်ဝဲဒၣ် တၢ်ဒ့အံၤ အဝဲဒၣ်ပျံၤတၢ်လံ. တဲဒၣ်စီၤပၤအတၢ်ဒ့ကရၢအိၣ်ဝဲဒၣ်တဖု ဘၣ်တၢ်ကၠီကိးမုၢ်နံၤလီၤ. ဒီးပှၤဒ့အစိာ် တၢ်ဒ့အစိာ် လၢအကျါန့ၣ် တဲဒၣ် ပှၤအိၣ်ဝဲဒၣ်တဂၤ အဝဲဒၣ်အဝါသနာ လၢ music န့ၣ်တပာ်, အခီပညီန့ၣ် အဝဲဒၣ်အ talent တပာ်, ဘၣ်ဆၣ်အဲၣ်ဒိးနုာ်ဝဲဒၣ် လၢတၢ်ဒ့တၢ်အူတကရၢအံၤ ဒ်သိးကမ့ၢ်ပှၤတဂၤလၢပှၤထံၣ်အီၤ ဒ်သိးကမ့ၢ်ပှၤတဂၤလၢအမံၤသၣ်ဖျါအီၤ, ဒီးအဝဲဒၣ်ဆိကမိၣ် အညီကဒီးဒ်ကမ့ၢ်ပလွံၢ်လီၤ flute လီၤ ဆိုတော့ အဝဲဒၣ် လဲၤမၤလိသး flute ဘၣ်ဆၣ် အဝဲဒၣ် visa တန့ၢ်, တန့ၢ်ဘၣ်ဆၣ် အဝဲဒၣ် လဲၤဖးဝဲဒၣ် ပှၤလၢအကွၢ်ထွဲဒၣ် music ဒီး တနွံတနွံန့ၣ် ဖဲပှၤဒ့ဒၣ် အဝဲပာ်ဃီ, လၢ flute ကျါန့ၣ် အဝဲပာ်, ဘၣ်ဆၣ်အိၣ်ဒၣ်သယုၢ်ပျၢ်သဲသဲလၢ အကလုၢ်မၤသီၣ်ဝဲတဘူၣ်ဘၣ်, အကလုၢ်မၤသီၣ်ဝဲဒၣ်တဘူၣ်ဘၣ်. ဒီးစီၤပၤန့ၣ်သ့သဘောကျ အ့ ယပှၤတဖုမ့ၢ်ဒ့တၢ်မုာ်ဒ်ကမ့ၢ်တဂၤစ့ၢ်တဂၤစ့ၢ်ဒီး အ talent အိၣ်ဖဲသးလီၤ. ဖဲန့ၣ်စီၤပၤတဲဒၣ် ကဲ သုဒ့တၢ်ဒ်ဖျဲးကွၢ်န့ၣ်လီၤ စးထီၣ်ဖဲတနွံဆူညါန့ၣ် ပကနၣ်ကွၢ်တဂၤစ့ၢ်တဂၤစ့ၢ်လီၤ. စးထီၣ်ဖဲန့ၣ်ပှၤန့ၣ်တညၣ်ဟူထီၣ် လဲၤကၠီသးတၢ်ဆၢကတီၢ်စှၤကသ့လၢ ဖဲန့ၣ်ဘျီန့ၣ် လၢခံဒ်သိးပဝဲပှၤကညီသ့ၣ်တဖၣ် ပဟ့ၣ်ဆ့ၣ်ဆ့ၣ်ဆ့ၣ်လဲၣ်ဒီး စီၤပၤယအိၣ်တမုာ်ဘၣ်, ယအိၣ်တမုာ်ဘၣ် စီၤပၤပျၢ်လီၤညီကသံၣ်သရၣ်အကါစၢ်, တၢ်ပှၤတဖုလၢအဒ့တၢ်လၢစီၤပၤအတၢ်ဒ့တၢ်အူန့ၣ် ကဘၣ်အိၣ်ဆူၣ်, စီၤပၤပျၢ်လီၤညီပှၤကူစါတၢ်အဂ့ၤကတၢၢ် ညါခံအိၣ်ဆူၣ်ဒီးလီၤ. ကဲ စီၤပၤတဲအိၣ်တ့ၢ်နၤလီၤ. လၢခံအဝဲဒၣ်ပျံၤတၢ်ဒိၣ်မး ကဘၣ်လဲၤဒ့တၢ်လၢစီၤပၤမဲာ်ညါအဂ့ၢ်ဒ်လဲၣ်. အဝဲဒၣ်တၢ်မနုၤမးတအိၣ်ဒီးအီၤလၢဘၣ်ဃးဒီးတၢ်ဒ့န့ၣ်, လၢခံဘျီအဝဲတချုးလဲၤဒ့တၢ်လၢစီၤပၤအိၣ်တဂီၤန့ၣ် မနၤခီန့ၣ် အဝဲဒၣ်အိၣ်သံလီၤအသးဒီး အဝဲဒၣ်အတၢ်မူန့ၣ်မၤကတၢၢ်လီၤ. အဃိန့ၣ် အဝဲဒၣ် တၢ်ဂ့ၢ်ဖိတခါအံၤ ဖးဘၣ်ဘျီယသ့ၣ်နီၣ်ထီၣ်က့ၤ တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပတၢ်မ့ၢ်တၢ် လၢအမ့ၢ်ဝဲဒၣ်ကစၢ်ယွၤဟ့ၣ်သါပှၤဒ်လံာ်မၤတၢ်အဆၢဒိၣ် 17 အဆၢဖိ 28 သုဝဲသ့ၣ်အံၤ သုမ့ၢ်ယွၤအစၢၤအသွဲၣ်လီၤ. တနံၤအံၤတၢ်လၢကစၢ်ယွၤအစၢၤအသွဲၣ် ပကိးလီၤပသးလၢခရံာ်ဖိန့ၣ် တၢ်လၢမ့ၢ်တူၢ်န့ၣ် နကူကိးပံာ်ယၤန့ၣ် ဟဲထီၣ်ဒၣ်ကိးပံာ်အတၢ်လီၤ. ဘၣ်ဆၣ်တနံၤအံၤဝဲပကိးလီၤပသးလၢခရံာ်ဖိ, ပမ့ၢ်ဝဲဒၣ်ယွၤအစၢၤအသွဲၣ်သ့ၣ်တဖၣ်လီၤ. ကစၢ်ယွၤအတၢ်မ့ၢ်တၢ်လီၤတိၢ်ဒိၣ်မးလၢပတၢ်အိၣ်မူပူၤပီလီၤ. ကစၢ်ယွၤအတၢ်မ့ၢ်တၢ်အရူၢ်အသဲသ့ၣ်တဖၣ် လၢပဝဲပှၤခရံာ်ဖိသ့ၣ်တဖၣ်အဃိန့ၣ် တနံၤညါအံၤဖျါလၢပတၢ်မ့ၢ်တၢ်သ့ၣ်တဖၣ်အံၤ ဟါမၢ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပဘၣ်ပာ်သူၣ်ပာ်သးက့ၤလၢတၢ်ဂ့ၢ်တခါအံၤန့ၣ်လီၤ. လီၤကမၢကမၣ်တခါ တၢ်လၢပပှၤကလုာ် အတၢ်ဃံတၢ်လၤအိၣ်ဝဲဒၣ်တခါ, အန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ်, မ့ၢ်ပှၤလၢအိၣ်ကစုဒု, ဒီးမ့ၢ်ပှၤအဲၣ်ထူအဲၣ်ယွၤဒ်အံၤခါပထံၣ်ဘၣ်. ဖဲပျဲလၢအမဲရကၤတၢ်လီၢ်တတီၤန့ၣ်, တၢ်ဘါယွၤကၠိတဖျၢၣ်န့ၣ် ပှၤကဆါကွံာ်, ခီဖျိလၢ ပှၤဟ့ၣ်တၢ်အခိအသွဲတန့ၢ်လၢၤဘၣ်, ပှၤဟ့ၣ်ဝဲဒၣ်ပဒိၣ်စ့တန့ၢ်လၢၤဘၣ်ဒီးကဆါကွံာ်လီၤ. ဒီးတၢ်အိၣ်ဖှိၣ်သရၣ်ဒဲးလၢ ဘိးဘၣ်သ့ၣ်ညါလံ, ဒီးကလီၤဝါကီၢ်ဒုးမ့ၢ်ကွၢ် နလဲၤဘါယွၤတၢ်အိၣ်ဖှိၣ်တနီၤနီၤန့ၣ် ပှၤဟဲဘါယွၤန့ၣ်အိၣ်ဒၣ်လီၤထဲ 60 ဘျဲၣ်အဖီခိၣ် ဟဲဘါယွၤကနီၣ်နီၣ်ကနီၣ်နီၣ်, ပှၤသးစၢ်နါစိၤတဘူၣ် ပဝဲပလုၢ်ဂၤပလဲၤဘါယွၤတၢ်မးန့ၣ် အဝဲသ့ၣ်ကမၢကမၣ် အ့ သုသးစၢ်ဟးသုဟဲဘါယွၤနီၤ, အခီပညီဝဲ အဝဲသ့ၣ်ဝဲဘါယွၤပထဲအီၤသးပှၢ်, တၢ်ဘါကၠိဘျီန့ၣ် ပှၤကဟ့ၣ်က့ၤပဒိၣ်လီၤ. ဖဲန့ၣ်ပှၤကညီသ့ၣ်တဖၣ်လဲၤတုၤဝဲဒၣ်, အ့ ဒ်တဘၣ်မၤတဂ့ၤ ဝဲပကဘၣ်ဟဲဘါယွၤဒီးသု, ဖဲတုၤပှၤတမှံၤလီၤ. ဖဲလီၤအဝဲသ့ၣ်ထံၣ်လၢတၢ်ဘါကၠိကပၤန့ၣ် ထံၣ်ဒၣ်ဟီၣ်ခိၣ်တကဝီၤဒၣ်, တဲဟီၣ်ခိၣ်တကဝီၤန့ၣ်တၢ်မနုၤလဲၣ်, အိ တဲဟီၣ်ခိၣ်အလိၤလီၤ ပကသူၣ်အီၤဘဲစံးဒီး, တၢ်ပှၤကညီဒီး အတၢ်မ့ၢ်တၢ်လဲၤတုၤလၢအမဲရကၤနာ်က့ တၢ်သူၣ်တၢ်ဖျးတခါဒီး ယိၤသး, အဝဲသ့ၣ်သူၣ်ဝဲဒၣ်ဘဲစံးဒီး, ဒီးပမ့ၢ်တဲလၢအဖုၣ်န့ၣ်, အဝဲသ့ၣ်သူၣ်ဝဲဒၣ်ဘဲစံးဒီးမ့ၢ်ဂ့ၤ ဘုခ့မ့ၢ်ဂ့ၤ, အဝဲသ့ၣ်သူၣ်ဝဲဒၣ်, ဒီးတၢ်သူၣ်အိၣ်လီၤတၢ် ပှၤဟဲပှ့ၤလီၤ ဟဲပှ့ၤလီၤ မၤစၢၤတၢ်ဆံဆဲၣ်ပူပှ့ၤစၢၤအိၣ်ပာ်ဖှိၣ်ဝဲဒၣ်အသး, ပမ့ၢ်တဲက့ၤလၢအဖုၣ်န့ၣ်, ခီဖျိလၢကလီၤဝါသ့ၣ်တဖၣ်ကွၢ်ဝဲဒၣ် ပှၤကညီသ့ၣ်တဖၣ်အတၢ်ဟူးတၢ်ဂဲၤ အတၢ်အဲၣ်ဘူၣ်ထူဘါယွၤဘျီ အတၢ်မၤသကိးတၢ် ခီဖျိလၢဘဲစံးဒီးတကျိာ်ဒီး လၢဘုခ့တကျိာ်အဃိန့ၣ် တၢ်ဘါယွၤကၠိတဖျၢၣ်န့ၣ် ပှၤက့ၤပှ့ၤက့ၤန့ၣ် လီၤကမၢကမၣ် အခ့ပှၤဒိဝဲဒၣ်စှၤကါတကါန့ၣ် ပလဲၤခါန့ၣ် ပှၤဒိဝဲဒၣ်စှၤကါတကါန့ၣ် All Saints န့ၣ် မ့ၢ်ဝဲဒၣ်တၢ်ဘါယွၤကၠိတဖျၢၣ်န့ၣ်လီၤ. ဒီးလၢအကပၤန့ၣ်အိၣ်ဒၣ်တၢ်မနုၤလဲၣ် စံာ်ပျီတခါန့ၣ် လၢပှၤကညီဖိသ့ၣ်တဖၣ်လဲၤသုးဘဲစံးဒီးဒီး သုးဝဲဒၣ်တၢ်မနုၤလဲၣ် ဘုခ့သးဒီးက့ၤရ့ဒီးကဲဒၣ်တၢ်ဘါကၠိလၢ တၢ်မၤဘူၣ်တခါအံၤန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲပတၢ်ဃံတၢ်လၤ ပအိၣ်ဖဲလဲၣ်ဖဲလဲၣ်ဂ့ၤလီၤ. တၢ်လၢပှၤကညီန့ၣ် ဖူဝါခိၣ်နာ်က့ တမ့ၢ်ကိၣ်လၤဝါဘၣ်ကွၢ်, နကတိၤကိၣ်လၤဝါတလီၢ်ပံာ်ကၠီနာ်က့ နတမ့ၢ်ကိၣ်လၤဝါဘၣ်. ပှၤကညီန့ၣ် ပှၤကညီလီၤ. အဃိန့ၣ် နတၢ်မ့ၢ်တၢ်ဒ် တဟါမၢ်ဘၣ်. အဃိန့ၣ် ဝဲပအိၣ်လၢထံကီၢ်တဘ့ၣ် နကတိၤပသ့ပယီၤတလီၢ်ဘျဲဘျဲဘျီဘျီ နသ့ၣ်ညါန့ၣ်တမ့ၢ်ပယီၤနီတဘျီဘၣ်. တၢ်လၢပှၤကညီန့ၣ် ပှၤကညီလီၤ. အဃိန့ၣ် တနံၤအံၤလၢပဝဲသ့ၣ်တဖၣ်ပတၢ်မ့ၢ်တၢ်အံၤန့ၣ် လၢပဃိ ပပၢ်ပမိၢ်ပဖုပဖံတၢ်မ့ၢ်တၢ်အဒိၣ်ဒီးကစၢ်ယွၤတၢ်မ့ၢ်တၢ်သုတလီၤတဂ့ၤ. တနံၤအံၤ စီၤရ့ကၤအဒူၣ်ဖိထၢဖိသိၣ်ပှၤလီၤတံၢ်လီၤဆဲးန့ၣ်လီၤ. အကတၢၢ်တခါလၢတနံၤအံၤပဝဲသ့ၣ်တဖၣ် ပကမၤလိသကိးန့ၣ် အဝဲသ့ၣ်အိၣ်မူတိၢ်နီၣ် အိၣ်မူမၤထွဲဝဲဒၣ်, တိၢ်န့ၢ်မူထွဲဝဲဒၣ် ခီဖျိစိာ်ကဖီထီၣ် ယွၤအမံၤန့ၣ်လီၤ. တနံၤအံၤ ပှၤသ့ၣ်တဖၣ်အံၤ ဒီးမ့ၢ်ကွၢ်ဖဲယံးရမံယၤ 35 အဆၢဖိ 13, 14 န့ၣ် ကစၢ်ယွၤဒၣ်လဲာ် ဘၣ်ပာ်ဖျါထီၣ်ဒၣ်အဝဲသ့ၣ်အဂ့ၢ် လၢဝံယံးရမံယၤအမဲာ်ညါ ဒ်သိးကတဲဝဲဒၣ် ပှၤအံၣ်စရ့လးအဖိသ့ၣ်တဖၣ်မး. အဃိန့ၣ် ဝံယံးရမံယၤ 35 အဆၢဖိ 13, 14 န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ် ကစၢ်ယွၤတဲဒ်လဲၣ်, တၢ်သုးမုၢ်ဂီၢ်မုၢ်အယွၤအံၣ်စရ့လးအကစၢ်စံးဒ်အံၤ, လဲၤစံးဘၣ်ယူဒၤအပှၤကညီ ဒီးပှၤယရူၤၡလ့ၣ်ဖိ, သုတဒိးဘၣ်တၢ်သိၣ်က့ၤသီက့ၤ ဒ်သိးသုကနာ်ယကလုၢ်ဘၣ်ဧါ. ယွၤစံးဝဲဒၣ်, စီၤရ့ကၤအဖိခွါ, စီၤယိၤနဒၤအတၢ်ကတိၤလၢအမၤလိာ်အဖိခွါတဖၣ်, ဒ်သိးအသုတအီစပံးထံတဂ့ၤန့ၣ် ပှၤတိၢ်န့ၢ်အီၤလီၤ. အဂ့ၢ်ဒ်အံၤ, အဝဲသ့ၣ် တတအီဘၣ်ဝဲတုၤမုၢ်မဆါတနံၤအံၤလီၤ. တၢ်တခါအံၤ ယဖးဒီးမ့ၢ်တၢ်လၢအတဲယၤစ့ၢ်ကီးလီၤ. တနံၤညါအံၤအထံး အဝဲသ့ၣ်တအိဝဲဒၣ်စပံးထံဘၣ်, တဘှီဒီးဟံၣ်ဘၣ်, တသူၣ်စ့ၢ်ကီးတၢ်ဘၣ်, ဒီးတပာ်ဖှိၣ်စ့ၢ်ကီးတၢ်ဘၣ်. မ့မ့ၢ်တခီ အဝဲသ့ၣ်တဖၣ် အိၣ်ဒၣ်လၢဒဲပူၤ ဒ်အဖုဖးဒိၣ်မၤလိာ်အီၤအသိးဒီးမၤတၢ် ကစၢ်ယွၤအတၢ်ဖံးတၢ်မၤန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ပှၤတဖုအံၤ မ့ၢ်ပှၤလၢအလဲၤတၢ် မတၤမးမ့ၢ်တအိၣ်လၢၤဘၣ်ဆၣ် တၢ်ဒိကနၣ် မူဒံးဒီးအီၤ ဒီးတိၢ်န့ၢ်ဝဲဒၣ် ခီဖျိလၢစိာ်ကဖီထီၣ်က့ၤတၢ်မနုၤ အဝဲသ့ၣ်အဃိအဖု အမံၤဘၣ်တၢ်စံးထီၣ်ပတြၢၤလီၤ. အဃိန့ၣ် ပှၤလၢတဒိကနၣ်ကစၢ်ကလုၢ်ကထါအဂီၢ်သ့ၣ်တဖၣ် ကစၢ်တဲ ယကစံၣ်ညီၣ်သုလီၤ. ယဟ့ၣ်ပလီၢ်ဆိသုဂီၤဂီၤ, ယမၢလီၤဝံသ့ၣ်တဖၣ်ဆိဆိ, ဘၣ်ဆၣ်သုတကနၣ်ယၤဘၣ်. ကစၢ်ယွၤအတၢ်စံၣ်ညီၣ်ဒ်လီၤပျံၤနၤဧိၤ. ယဖးကွၢ် ယံးရမံယၤ 25 န့ၣ် ယွၤတၢ်စံၣ်ညီၣ်ခါကၠါစဲဃဲၤ, ဖဲန့ၣ်ပမ့ၢ်ကွၢ်ဒၣ်ဖဲ ယံးရမံယၤ 25 အဆၢဖိ 32 စးထီၣ်ဖဲန့ၣ်န့ၣ် တဲဒၣ်ဒ်လဲၣ်, တၢ်အၢကဟးထီၣ်လၢပှၤတကလုာ်ဆူပှၤတကလုာ်, ကကူထီၣ်သး ဝ့ၢ်တဝ့ၢ်တဝ့ၢ် တၢ်အၢသ့ၣ်တဖၣ်ကကူထီၣ်သး, ပှၤတကလုာ်တကလုာ် တၢ်အၢသ့ၣ်တဖၣ်ကဘၣ်ဝဲ, ဒီးတၢ်ဒံးဘၣ်ဒ်ကလံၤသဝံဆူၣ်အသိးန့ၣ်, ဒီးတၢ်အၢကဟဲဘၣ်ဒၣ်ယပှၤဂီၢ်မုၢ်သ့ၣ်တဖၣ်လီၤ. ပှၤတဟီၣ်ဘၣ်လၢအဃိဘၣ်. တဲဒၣ် ပယီၤလံာ်စီဆှံတဲဒၣ်လဲာ်, ရှိုက်ခွင့်တောင် တအိၣ်လၢၤဘၣ်, နကသးအုးအဂီၢ်ဒၣ်လဲာ်, ကစၢ်ယွၤထံၣ်နၤအခွဲးလၢၤဘၣ်. ဒီးပှၤကထၢဖှိၣ်တၢ်တအိၣ်လၢၤဘၣ်, အက့တၢ်ပာ်ဖှိၣ်တအိၣ်လၢၤဘၣ်. အနးကတၢၢ်တခါ, ပှၤသံတၢ်နခူၣ်လီၤတချုးဘၣ်. အအံၤကစၢ်ယွၤအတၢ်စံၣ်ညီၣ်လၢ တဲဝဲဒၣ်ပှၤအံၣ်စရ့လးဖိလၢတဒိကနၣ်အကလုၢ်န့ၣ်လီၤ. တကးဒံးဘၣ်န့ၣ် သုကဘၣ်တၢ်မၤသံသု, ဒီးသုလီၤဂာ်လၢလီခီလၢအလုၢ်ဒိၣ်ပှ့ၤဒိၣ်, ဖျါဃံဖျါလၤတဘ့ၣ်လီၤတဲာ်သ့ၣ်ဖးလီၤ. လီခီမ့ၢ်လီၤတဲာ် ပလီခီဒိၣ်မး, ဒီးတဲဒၣ်လီခီလၢအလုၢ်ဒိၣ်ပှ့ၤဒိၣ်တဘ့ၣ်လီၤတဲာ်သ့ၣ်ဖးအသိးန့ၣ်, သုကမ့ၢ်ပှၤဒ်န့ၣ်အသိးန့ၣ်လီၤ. အဃိန့ၣ်တနံၤညါအံၤ, အအံၤမ့ၢ်ဒၣ်တၢ်တဒိကနၣ်အတၢ်ဆိၣ်အၢသ့ၣ်တဖၣ်, ဘၣ်ဆၣ်ဝဲဝဲဒ်တနံၤညါအံၤ ပတလဲၤတၢ်လၢအန့ၣ်အဃိ ပတဆဲးတဲလၢၤ, အိၣ်လၢအလီၤဘျံးလီၤဖုးလီၤ. ဘၣ်ဆၣ်မ့ၢ်ပှၤလၢအလဲၤတၢ်လၢတၢ်ဒိကနၣ်သ့ၣ်တဖၣ်န့ၣ်, ပကထံၣ်ဘၣ်ဝဲဒၣ် ဖဲပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ် လၢမူထွဲဝဲဒၣ် အဖုဖးဒိၣ်အတၢ်မၤလိာ်အီၤ. အဃိန့ၣ်တၢ်လၢပှၤကညီန့ၣ် လီၤကမၢကဘၣ် ယလဲၤထီၣ်လၢ ယလဲၤလၢတၢ်ဆါဟံၣ်မးက့ၤ ယထံၣ်ဒီးမုၢ်ဂၤတဂၤ တဲဒၣ်အံၤ ယတဲသုလၢသးပှၢ်လီၤ စံးဆၢသု အံၤသရၣ်ဧၢ ဆင်ဒိမနွဲၣ်န့ၣ် နသ့ၣ်ညါ လၢတၢ်ဆါဟံၣ်လီၤ. တၢ်အံၤနလဲၤအိၣ်သကိးယဲလၢတၢ်ဆါဟံၣ်န့ၣ်, လၢတၢ်ဆါဟံၣ် နမ့ၢ်သ့ၣ်ညါဆင်ဒိမနွဲၣ်န့ၣ် နစံးဆၢသုစၢ်မၤခဲလၢာ်ခဲဆ့လီၤ. အိၣ်ဒၣ်တနံၤဖိထဲသိးစပံးထံတခွးလီၤသရၣ်ဧၢ နသးအိၣ်ဧါ ယတၢ်အိၣ် မ့ၢ်လံသးကမၤနၤဒီးလဲၤမုၢ်လဲၤတူၢ်. အဃိန့ၣ်တနံၤညါအံၤမ့ၢ် ပဝဲသ့ၣ်တဖၣ်မ့ၢ် တၢ်ဂၤဂ့ၤမ့ၢ် ပအုၣ်ပသ့ပသးယဲယဲကံလီၤ. နီၢ်စ့ၣ်ဒိၣ်မုၢ်နွဲၣ်တဒိၣ်န့ၣ် တၢ်လီၤစဲးလၢအညါကျိာ်ကွဲမုာ်အဟံၣ်လီၢ်ခံပှဲၤလီၤ. တၢ်အံၤတသ့ၣ်ညါမးလၢအခဲခါမ့ၢ်ဟးဆးကးလၢအထၢၣ်ပူၤထီဘိ, ပှၤတနီၤနီၤအိၣ်ယဲၢ်ဆါ, အံၤယဲၢ်ဆါတခါအံၤဂ့ၤ, ဟးဆးကးဝဲဒၣ်ထီဘိ, မတၤမးလဲၤတမၢအကၠီၣ်ညါ ဘၣ်ဆၣ်ပထံၣ်ဘၣ်လၢတၢ်လၢအဂ့ၤဘၣ်အီၤန့ၣ် အဲၣ်ဒိးလၢပှၤအါဂၤဒဲးကမၤန့ၢ်လီၤ. ဘၣ်ဆၣ်တနံၤအံၤကစၢ်လၢအဂ့ၤတဂၤအဂီၢ်မး, နတဟဲအုၣ်နသး ဟဲအုၣ်တဘှဲၣ်, နတဲမ့ၢ်အဘါထုကဖၣ် တဲယမ့ၢ်အမၤတပာ်, နဘါထုကဖၣ်လိၣ်မ့ၢ်အမၤ ယတဲအီၤ. အဃိန့ၣ် တနံၤအံၤန့ၣ် ကစၢ်ယွၤတဂၤဂၤတဂ့ၤဒ်သိးစ့ၣ်ဒိၣ်မုၢ်နွဲၣ်ဒံးဘၣ် ယကွၢ်န့ၣ်, ကစၢ်ယွၤတဂၤဂၤတဂ့ၤဒ်သိးယဲၢ်ဆါ လၢပဝဲသ့ၣ်တဖၣ်ပဂီၢ်ဒံးဘၣ်. အဃိန့ၣ် တနံၤအံၤမ့မ့ၢ်စီၤရ့းကၤဒူၣ်ဖိထၢဖိသ့ၣ်တဖၣ်န့ၣ် တၢ်အိၣ်သးဒ်လဲၣ် တၢ်မၤသးဒ်လဲၣ် ပှၤကိးလၢတၢ်လုၢ်ဟံၣ်ပူၤ ပှၤကိးဖဲလဲၣ်ဖဲလဲၣ် အဝဲသ့ၣ်တၢ်မနုၤလဲၣ်, မ့ၢ်ပှၤသ့ၣ်တဖၣ်လၢတအိၣ်သံဘၣ် ဒီးဒိကနၣ်ဖုဖံကလုၢ်အဃိန့ၣ် ပကထံၣ်ဘၣ်လၢ အဝဲသ့ၣ်တဖၣ်ဖုစီၤရ့းကၤန့ၣ် အမံၤဟဲက့ၤထီၣ်လီၤ. အံၤမတၤအဖိလဲၣ် စီၤရ့းကၤအဒူၣ်ဖိထၢဖိသ့ၣ်တဖၣ်လီၤ. အဃိန့ၣ် တနံၤညါအံၤ ကစၢ်ယွၤအတၢ်ကတိၤ မ့ၢ်ဒၣ်လၢပဝဲသ့ၣ်တဖၣ် ပကတိၤန့ၣ် ဒီးပကရၤလီၤစ့ၢ်ကီးအီၤ ဒ်တနံၤညါအံၤ တၢ်လၢပသးစဲအီၤတခါ, ပှၤတနီၤနီၤန့ၣ် အဝၤသနာ်ပာ်ပှ့ၤတၢ်, နမ့ၢ်တမၢအလဲၤပှ့ၤတၢ်န့ၣ် တၢ်မုာ်ဘၣ်ထီဘျီ တၢ်တကၢၢ်သးနီတဘျီ ဘၣ်ဆၣ်နမ့ၢ်တမၢဟဲဘါယွၤတၢ်လၢသရၣ် ယခီအံၤနဟံၣ်တသး, အခီပညီန့ၣ် ပထံၣ်ဘၣ်ဝဲဒၣ်လၢ တနံၤညါအံၤ ကကစီၣ်ကဖီထီၣ်က့ၤကစၢ်ယွၤအမံၤန့ၣ် မ့ၢ်တၢ်တခါလၢတနံၤညါအံၤ ကစၢ်ယွၤလိၣ်ဘၣ်ဝဲဒၣ်ဒိၣ်မးလီၤ. အဃိတနံၤညါအံၤန့ၣ် စီၤရ့းကၤဒူၣ်ဖိထၢဖိသိၣ်လိပှၤတၢ်ဂ့ၢ်သၢခါ, အဝဲသ့ၣ်တဖၣ်အတၢ်အိၣ်မူန့ၣ် မ့ၢ်ပှၤလၢအတိၢ်န့ၢ်မူထွဲဝဲဒၣ် တၢ်မၤလိာ်သ့ၣ်တဖၣ် ခီဖျိတၢ်ဒိကနၣ်တုၤတနံၤညါအံၤထံး မ့ၢ်မတၤဒ်လဲၣ် စီၤရ့းကၤတအိၣ်တၢ်ဘၣ်. ခံခါတခါန့ၣ် အဝဲသ့ၣ်တဖၣ်မ့ၢ်ပှၤလၢပၢၤဃာ်ဝဲဒၣ် တၢ်လၢအမ့ၢ်အတၢ်မ့ၢ်တၢ်လီၤ. အဃိတနံၤညါအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် ပဘၣ်ပၢၤဃာ်ပတၢ်မ့ၢ်တၢ်အဒိၣ်ဒီး ပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လီၤ. သၢခါတခါဒီးကတၢၢ်တခါန့ၣ်မ့ၢ်ဒၣ် ပဘၣ်အိၣ်မူစိာ်ကဖီထီၣ်က့ၤ ပကစၢ်အမံၤန့ၣ်လီၤ. အဃိန့ၣ်တနံၤညါအံၤ လၢလံာ်စီဆှံပူၤဒုး တဲပှၤအံၣ်စရ့လးဖိသၢ ဝံယံးရမံယၤလဲၤလၢစီၤရ့းကၤအိၣ်ဒီးမၤလိတၢ်လၢအဝဲသ့ၣ်အတၢ်ဒိကနၣ်မူထွဲန့ၣ်တုၤခဲအံၤလီၤ. အသိးန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး လံာ်စီဆှံကစၢ်အကလုၢ်ကထါသိၣ်လိပှၤ နဲစ့ၢ်ကီး တိၢ်န့ၢ်မၤထွဲ, နမ့ၢ်တိၢ်န့ၢ်မၤထွဲန့ၣ် ယံးရမံယၤ 35 န့ၣ်တဲလဲၣ်, အဆၢဖိ 38 န့ၣ် လံာ်စီဆှံတဲဒၣ်ဒ်လဲၣ်, ပကထံၣ်ဘၣ်ဒၣ်ဖဲအံၤန့ၣ် ဖဲကစၢ်ယွၤအၢၣ်လီၤတၢ်လၢပှၤလၢအဒိကနၣ်အကလုၢ်ကထါအဂီၢ်သ့ၣ်တဖၣ်အံၤန့ၣ် ပကထံၣ်ဘၣ်ဒၣ်တဲလဲၣ်, တၢ်သုးမုၢ်ဂီၢ်မုၢ်ယွၤအံၣ်စရ့လးအကစၢ်စံးဒ်အံၤ, စီၤရ့းကၤအဖိခွါစီၤယိၤနဒၣ်ကအိၣ်ဒီးပှၤကညီ လၢအကဆၢထၢၣ်လၢယမဲာ်ညါ လီၤထူလီၤယိာ်လီၤ. တနံၤညါအံၤ အဖံးလၢပှၤလၢအဒိကနၣ်ကစၢ်ကလုၢ်ကထါသ့ၣ်တဖၣ်, တနံၤညါအံၤထံးနဆၢထၢၣ်လၢယွၤလီၤ. နမ့ၢ်ဆၢထၢၣ်န့ၣ် တနံၤညါအံၤနကအိၣ်လီၤထူလီၤယိာ် ဒ်စီၤရ့းကၤအဒူၣ်ဖိထၢဖိသ့ၣ်တဖၣ်လၢယမဲာ်ညါလီၤ. န့ၣ်တနံၤညါအံၤမ့ၢ်ဒၣ်ကစၢ်ကလုၢ်ကထါလီၤ. မ့ၢ်ဒၣ်တၢ်မၤလိကစၢ်ကလုၢ်ကထါ လၢဒုးသ့ၣ်နီၣ်ထီၣ်က့ၤယၤအသိးန့ၣ် ယနာ်စ့ၢ်ကီးလၢတနံၤညါအံၤ ကဒုးသ့ၣ်နီၣ်ထီၣ်က့ၤပဝဲကိးဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါလၢ ပဝဲသ့ၣ်တဖၣ်လၢအနၢ်ဟူတၢ်ဒီး ပဝဲသ့ၣ်တဖၣ်စ့ၢ်ကီး ပကမ့ၢ်တနံၤညါအံၤ စီၤရ့းကၤအဒူၣ်ဖိထၢဖိသ့ၣ်တဖၣ် လီၤတိၢ်န့ၢ်မူထွဲကစၢ်ကလုၢ်ကထါ တုၤခဲအံၤ ဒီးပကအိၣ်ဆၢထၢၣ်ဘၣ်လီၤစိၤလီၤထီလၢကစၢ်မဲာ်ညါန့ၣ်တက့ၢ်. တၢ်ဘျုးလီၤ.